က့ၤ ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကညီဖိကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ် ယက့ၤကွၢ်ဝဲလၢယ comment အပူၤန့ၣ်ဒီး တၢ်လၢယအဲၣ်ဒိးဟဲတဲ share ဒီးတစဲးဖိ ဒ်သိးလၢထံဖိကီၢ်ဖိ ပှၤကညီဖိသ့ၣ်တဖၣ် သုတနၢ်ပၢၢ်ကမၣ်တၢ်တဂ့ၤ, ဒ်သိးကနၢ်ပၢၢ်ဝဲဒၣ် ပဝဲကညီဖိတၢ်ပတၢ်လိၣ်ဘၣ်မ့ၢ်ဂ့ၤ, လၢ KTL ကီၢ်သူလ့ၤ အတၢ်ဂဲၤဆၢထၢၣ် ဒီးမံၤအဝဲအံၤမ့ၢ်ဂ့ၤ, ဒီးတၢ်တနၢ်ပၢၢ်အီၤမ့ၢ်ဂ့ၤ, ဒီးတၢ်ပာ်သူၣ်ပာ်သးလၢ ခီဖျိဒီး ခီဖျိတၢ်နၢ်ပၢၢ် တသ့ၣ်ညါနၢ်ပၢၢ်ဘၣ်အဃိန့ၣ် တၢ်ပာ်သူၣ်ပာ်သးကမၣ်ဝဲ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တချုးလၢပတဲသကိးတၢ်ဂ့ၢ်ဝဲအံၤဘၣ်န့ၣ်ဒီး ဒ်သုသ့ၣ်ညါတ့ၢ်လီၤ. ကွဲမုာ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center န့ၣ်လီၤ. တၢ်ဂ့ၢ်လၢပကတဲခိၣ်တီန့ၣ်ဒီး ယက့ၤကွၢ်ယ comment န့ၣ်ဒီး တၢ်သံကွၢ်န့ၣ် ပှၤသံကွၢ်ယၤ ဘၣ်မနုၤလၢနတဲဝဲဒၣ် နသးလီဝဲဒၣ်ကီၢ်သူလ့ၤ ထံသဘျ့ကီၢ်သဘျ့ ဒီးန KTLA န့ၣ်ဒီး ကီၢ်သူလ့ၤ army န့ၣ်ဒီး အိၣ်ထဲပယီၤ PDF ဖိ နကဒုးန့ၢ်ထံဒုးန့ၢ်ကီၢ်ယၤလဲၣ်. Okay, တနံၤအံၤလီၤ ယကတဲဝဲဒၣ်တၢ်ဂ့ၢ်ဝဲအံၤဒီး ဒ်သိးလၢကမျၢၢ်ဒီးထံဖိကီၢ်ဖိသ့ၣ်တဖၣ်ကနၢ်ပၢၢ်ဝဲ, ဒီးတဘျီခါန့ၣ် ယတဲဝဲဒၣ်လၢခီဖျိန့ၣ်ဒီး သုသးဟ့မ့ၢ်အီၤလဲၣ် ဘၣ်ဆၣ်ဒီးသုရ့လိာ်သုသးဒီး အောင်ဆန်းစုကြည် လၢ အဝဲဒၣ် အီၣ်ဆါအဖိမုၣ်န့ၣ်, အဝဲန့ၣ်ဒီး ပှၤတနီၤဟဲ comment ဝဲယၤ ပှၤလၢအရ့ဒီးအီၣ်ဆါအဖိမုၣ် အဆွေမျိုးဒီးဝဲ KTLA န့ၣ် okay ဒီးဘၣ်နီတမံၤဘၣ်. တဒ်သိးလၢပကနၢ်ပၢၢ်သကိး, ယကတဲသကိးဒီးသုဝဲဒၣ်ကိးနီၢ်ဂၤဒဲး, ဃ့ဝံသးစူၤဘၣ်မိၢ်ပၢ်သရၣ်သမါကိးနီၢ်ဂၤဒဲး, သုကနၣ်ဘျီန့ၣ်ဒီး သုပဲာ်ထံနီၤဖးသကိးဘျီန့ၣ်ဒီး ဟ့ၣ်ကူၣ်ဖးသး ပကမၤဝဲဒၣ်လၢ solution ပတမ့ၢ်လၢပအဲၣ်ဒိးတဲအါလိာ်သးတဲဂ့ၤ တဲ ပအဲၣ်ဒိးခီၣ်ဆၢဝဲဒၣ်ပှၤတၢ်ကတိၤသ့ၣ်တဖၣ်တမ့ၢ်ဒ်န့ၣ်ဘၣ်. တၢ်လၢယအဲၣ်ဒိးတဲဟီန့ၣ်ဒီး တၢ်လၢအကြၢးဝဲလၢကဘၣ်တဲအဃိဒီး ယအဲၣ်ဒိးတဲနၢ်ပၢၢ်ဒ်န့ၣ်လီၤ. အဃိဒီး တၢ်သံကွၢ်န့ၣ် KTLA အပူၤန့ၣ်ဒီး PDF ဖိတဖၣ်အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. အတၢ်အိၣ်ဒၣ်လၢ PDF န့ၣ်လီၤ. မ့ၢ်တဲပှၤကညီဖိန့ၣ် ပှၤတဆၢတဃုာ်ဒီးနီတဂၤဘၣ်, ပှၤတအိၣ်အါဘၣ်, အိၣ်ဒၣ်သုးခိၣ်ကျၢၢ်နၢၤဒါတဂၤခံဂၤဒီးဖိလံၤ ဒီးတဘၣ်တနီတမံၤဘၣ် တၢ်လၢယအဲၣ်ဒိးတဲန့ၣ်ဒၣ် ပဆၢထၢၣ်တဂၤခံဂၤဒီးပမ့ၢ်ပှၤကညီလီၤ. ပဝဲန့ၣ်ပပာ်ပသးလၢ သုဝဲဒၣ်သု KNLA မ့ၢ်သုမ့ၢ်ပှၤကညီ, KNDO မ့ၢ်သုမ့ၢ်ပှၤကညီ, KNU မ့ၢ်သုမ့ၢ်ပှၤကညီ, ဒီးဒ်သိးလၢသုကပာ်ပနီၣ်ဝဲဒ်သိးပှၤကညီပှၤကီၢ်သူလ့ၤဖိန့ၣ်ဒီး ပဝဲန့ၣ်ဒီးပဂဲၤဆၢထၢၣ်ဒီးပမၤလီၤတံၢ်ဝဲဒၣ် ပမံၤလၢပကဲဒၣ်ကီၢ်သူလ့ၤ army မ့ၢ်ဂ့ၤ ကီၢ်သူလ့ၤ KTL ပကိးလၢ KTL တၢ်စံးဆၢလၢဘၣ်မနုၤလၢ KTLA သ့ၣ်တဖၣ်အပှၤအိၣ်ဝဲဒၣ် PDF န့ၣ်လဲၣ်. ဘၣ်မနုၤလဲၣ် လၢယတၢ်ကတိၤလၢအပူၤကွံာ်န့ၣ်ဒီး ပှၤနၢ်ပၢၢ်ဝဲလၢ comment န့ၣ်ဒီး ယတဲဆါဝဲဒၣ်ပှၤလၢအဒုးလီၤပှီၢ်ဒီးသုးမီၤစိရိၤသ့ၣ်တဖၣ်, ဒီးယတဲဆါဝဲဒၣ်ပှၤလၢအရ့လိာ်သးဒီး အောင်ဆန်းစုကြည် သ့ၣ်တဖၣ်. ခီဖျိတၢ်လၢတၢ်ကတိၤန့ၣ်ဒီး နသးဟ့ဝဲဒၣ်မ့ၢ်အီၤလဲၣ်, ဒီးနလဲၤရ့လိာ်သးဒီး အောင်ဆန်းစုကြည် န့ၣ်ဒီး အခီပညီယအဲၣ်ဒိးတဲန့ၣ် တမ့ၢ်တၢ်လၢအလီၤဆီလိာ်သးဘၣ်. အဃိဒီးပှၤတနီၤဟဲတဲဂ့ၤယၤ တၢ်ဝဲန့ၣ်မ့ၢ်ဒၣ်ပှၤ KTLA ဖိလီၤ. ဒ်သ့ၣ်ယတဲသ့ၣ် ယတဲတ့ၢ်တလီၢ်လီၢ်တလီၢ်လီၢ်လီၤ. ယၤန့ၣ် ယတမ့ၢ် ယမ့ၢ်ဒၣ် KTL လီၤ, ကီၢ်သူလ့ၤ, ယတမ့ၢ် KTLA ဘၣ်. ဘၣ်ဆၣ်ဒီးဒ်ယမ့ၢ်ကီၢ်သူလ့ၤတဂၤအဃိန့ၣ် A လၢ army ဖျၢၣ်န့ၣ်ဒီး အဝဲဘၣ်ထွဲဘၣ်ဃးစ့ၢ်ကီးယၤ အဝဲန့ၣ်ယအဲၣ်ဒိးတဲသုဒ်န့ၣ်လီၤ ရှဲရှဲဖိ, ကီၢ်သူလ့ၤ army န့ၣ် ဘၣ်ထွဲဘၣ်ဃးဒီးယၤ, ကီၢ်သူလ့ၤပဒိၣ်ပှၤန့ၣ် ဘၣ်ထွဲဘၣ်ဃးဒီးယၤ, အဝဲန့ၣ်န့ၣ်, အဃိန့ၣ်ဒီးယအဲၣ်ဒိးတဲန့ၣ်န့ၣ်, ဘၣ်မနုၤလၢ ပအဲၣ်ဒိးတဲဝဲဒၣ်လၢ PDF န့ၣ်ဒီးအိၣ်ဝဲဒၣ်လၢပ ကီၢ်သူလ့ၤအပူၤန့ၣ်လဲၣ်. ထီဘိန့ၣ်ပတဲတ့ၢ်လီၤ. ဝဲန့ၣ်ပတဒုးဒၣ်လၢပသူၣ်ဟ့သးကါဝဲဒၣ်သုးမီၤစိရိၤမ့ၢ်ဂ့ၤ, ပသူၣ်ဟ့သးကါဝဲဒၣ် PDF မ့ၢ်ဂ့ၤ, ပသူၣ်က့ၤသးကါဝဲဒၣ် အောင်ဆန်းစုကြည် မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်တအိၣ်လၢပပူၤဘၣ်. တၢ်အိၣ်လၢပပူၤန့ၣ် ပအဲၣ်ဒိးမၤလီၤတံၢ် လၢပှၤကသ့ၣ်ညါတၢ်ဆၢအတလီလီၤတံၢ်လီၤဆဲး, ပဝဲပှၤတကညီတကလုာ် ပမ့ၢ်ပှၤကညီလီၤန့ၣ်ဒီး အဝဲန့ၣ်ပအဲၣ်ဒိးမၤလီၤတံၢ်အီၤဒ်န့ၣ်လီၤ. KTLA လၢအပူၤန့ၣ်ဒီးအိၣ်ဒီး PDF မ့ၢ်ဒၣ်ခီ PDF န့ၣ်ဒီးမ့ၢ်ဒၣ်ပှၤကီၢ်ပယီၤဖိ, ဘၣ်ဃးဒီးပဟ့ၣ်တၢ်သ့ၣ်ညါလီၤတံၢ်လီၤဆဲးန့ၣ်လီၤ. ခဲအံၤအဝဲသ့ၣ်တဖၣ်အဲၣ်ဒိးဒုးထီဒါဝဲဒၣ် ကီၢ်ပယီၤသုးမီၤစိရိၤ အကစၢ်ပဒိၣ် အကစၢ်အသုး, ပဟ့ၣ်အီၤတၢ်သ့ၣ်ညါနီတမံၤ, သုဒုးဒၣ်ဝဲအံၤဒီး လၢသုကဘၣ်ကဲထီၣ်ကီၢ်သူလ့ၤအသုးမုၢ်ဒိၣ်လီၤန့ၣ်ဒီး တချုးလၢတၢ်ဒုးဝံၤဘၣ်န့ၣ်ဒီး ပအိၣ်ဒီးတၢ်သ့ၣ်ညါနၢ်ပၢၢ် တၢ်ဟ့ၣ်တၢ်သ့ၣ်ညါနၢ်ပၢၢ် မ့ၢ်တနံၤလၢတၢ်ဘၣ်လီၢ်ဘၣ်စးလၢသုထံသုကီၢ် လၢသုကိးကီၢ်ပယီၤန့ၣ်ဒီး သုက့ၤက့ၤသ့, သုက့ၤမၤဒိၣ်ထီၣ်ထီထီၣ်က့ၤသုထံသုကီၢ်, ဒီးနၤဒီးပှၤန့ၣ် ဒ်ထံကီၢ်အသိးဒီး ပကရ့လိာ်ပသး, ဒ်ထံကီၢ်သုးအသိးန့ၣ်ဒီး ပသ့ၣ်ညါလိာ်ပသး. အဃိဒီး ပကမၤသကိးတၢ်ထံကီၢ်ခံဘ့ၣ်ဒီး တၢ်ဒိၣ်ထီၣ်ထီထီၣ်ဒ်လဲၣ်. ကီၢ်သူလ့ၤအသုးဒီးကီၢ်ပယီၤအသုးန့ၣ်ဒီး ကမၤသကိးတၢ်ဒ်လဲၣ်. အဃိဒီးခဲအံၤန့ၣ် ပအိၣ်ဒီးတၢ်ဘၣ်ထွဲဘၣ်ဃးလိာ်သး, တမ့ၢ်လၢပသးဟ့ပယီၤ ပကဘၣ်သးဟ့ပယီၤခဲလၢာ်တမ့ၢ်ဘၣ်. တမ့ၢ်လၢပသးဟ့ဝဲဒၣ် မ့ၢ်အီၤလဲၣ်ဒီး ပဘၣ်သးဟ့ဝဲဒၣ် PDF ဖိမ့ၢ်ဂ့ၤ, တၢ်လၢယတဲန့ၣ်တမ့ၢ်ဒ်န့ၣ်, တၢ်လၢယအဲၣ်ဒိးတဲန့ၣ်န့ၣ် ပအဲၣ်ဒိးမၤလီၤတံၢ်တၢ်ဆၢအတလီန့ၣ်ဒီး ဒ်သိးပှၤကသ့ၣ်ညါ ပှၤကဖးပှၤကဘၣ် လီၤတံၢ်လီၤဆဲး. တၢ်လၢယတဲအီၤလၢ ဘၣ်မနုၤလၢသုသးဟ့ဝဲဒၣ်, သုသးဟ့ဝဲဒၣ်မ့ၢ်အီၤလဲၣ်လၢ သုရ့လိာ်သးဒီး အောင်ဆန်းစုကြည် လဲၣ်န့ၣ်ဒီး အခီပညီန့ၣ်ဒီး တမ့ၢ်လၢ ပသးဟ့ဝဲဒၣ်မ့ၢ်အီၤလဲၣ်မ့ၢ် ပသးဟ့ အောင်ဆန်းစုကြည် ဘၣ်. တၢ်သ့ၣ်တဖၣ်လၢတၢ်ဂဲၤလိာ်န့ၣ် တမ့ၢ်တၢ်ဆၢလၢအဖျါဘၣ်. ပမ့ၢ်သးဟ့ဒီး ပဘၣ်ဟ့သးဟ့ခံဂၤလၢာ်လီၤ. ပမ့ၢ်အဲၣ်ဒီး ပဘၣ်အဲၣ်ခံဂၤလၢာ်န့ၣ်လီၤ. ပ KTLA, ပ KTL, ပကီၢ်သူလ့ၤန့ၣ်ဒီး ပတသးဟ့ဝဲဒၣ် ပှၤပယီၤဖိဘၣ်, KTL မ့ၢ်ဂ့ၤ, ပတသးဟ့ဝဲဒၣ် KTL ဝဲဒၣ် ပတသးဟ့ဝဲဒၣ် ပယီၤသုးမီၤစိရိၤမ့ၢ်ဂ့ၤ, နာ်က့ဒီး ပအဲၣ်ဒိးအိၣ်လီၤဆီဒီးအဝဲသ့ၣ်, ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် ဂုာ်မၤအၢမၤသီ အဲၣ်ဒိးမၤလီၤမၢ်ပှၤ ဒ်သိးပသုတကဲထီၣ်ပှၤတကလုာ်တဂ့ၤအဂီၢ်န့ၣ်ဒီး ပမူပဒါအိၣ်စ့ၢ်ကီးလၢပဘၣ်တြီဆၢန့ၣ်လီၤ. တမ့ၢ်လၢပသးက့ၤသးဟ့အီၤဘၣ်. အဃိန့ၣ်ဒီး သုကနၢ်ပၢၢ်ဒၣ်ဝဲအံၤ လၢပ KTLA အပူၤန့ၣ်ဒီးအိၣ်ဒီး PDF မ့ၢ် အဝဲန့ၣ်ပတူၢ်လိာ်သ့, ဘၣ်မနုၤလဲၣ်, ပအိၣ်လၢတၢ်ဂဲၤလိာ်ဆၢကတီၢ်လီၤ. ဒီးတမ့ၢ်လၢပအဲၣ်ဒိးကဲဝဲဒၣ် ပကဲထီၣ်ကီၢ်သူလ့ၤဒီး ပှၤခဲလၢာ်ကဘၣ်ဟဲကဲထီၣ်ပကီၢ်သူလ့ၤအသုး, ပကဘၣ်ဟံးတၢ်စိတၢ်ကမီၤ အဝဲန့ၣ် ပမ့ၢ်ပာ်ပသးဒ်န့ၣ် ပမ့ၢ်ဒၣ်သုးမီၤစိရိၤလီၤ ဒ်သိးသိးလီၤ. အဃိဒီးပတအဲၣ်ဒိးလီၤဂာ်သုးတဖုဃီလၢပဒုးထီဒါအီၤဘၣ်အဃိန့ၣ်ဒီး okay ပမၤသကိးတၢ် တၢ်ဆၢကတီၢ်မ့ၢ်ဘၣ်လီၤဘၣ်စး okay နက့ၤဂုာ်လၢနထံနကီၢ် မၤဒိၣ်ထီၣ်ထီထီၣ်, ပကဖီၣ်လိာ်ပစု, ထံကီၢ်ပဒိၣ်ပပကဖီၣ်လိာ်ပစု, ထံကီၢ်သုးမုၢ်သံၣ်ဘိပကဖီၣ်လိာ်ပစု, ထံကီၢ်ပၢပြး တၢ်ခဲလၢာ်ခဲဆ့ ဘၣ်မနုၤ ပကကဲထီၣ်ဝဲဒၣ် neighbor လၢအဂ့ၤ, ကဲထီၣ်ထံကီၢ်လၢပခိၣ်ပဃၢၤလၢအဂ့ၤကတၢၢ်အမုာ်ကတၢၢ်, လၢကီၢ်ပယီၤထံဖိကီၢ်ဖိမ့ၢ်ဂ့ၤ, လၢကီၢ်သူလ့ၤအထံဖိကီၢ်ဖိမ့ၢ်ဂ့ၤ, ကအိၣ်ဒီးတၢ်သဘျ့တၢ်ခွဲးတၢ်ယာ် သုတအိၣ်ဒီးတၢ်ပျံၤတၢ်ဖုးလိာ်သး ယၤကီယၤဘၣ်တဂ့ၤဘၣ်န့ၣ်, မ့ၢ်ဒၣ်ကီၢ်သူလ့ၤ ပကအိၣ်လၢကီၢ်လီၤကီၢ်လၢ KTL အတၢ်ပညိၣ်, ဒီးလၢပဆီလီၤပာ်လီၤဝဲဒၣ်န့ၣ်လီၤ. အဃိန့ၣ် ပနာ်သပှၢ်ကတၢၢ်လၢ ပမ့ၢ်တဲတၢ်ကါအံၤဒီး ပှၤဆိကမိၣ်လၢပတဲဆါဝဲဒၣ် ပ KNDO မ့ၢ် KNLA မ့ၢ် KNU မ့ၢ် ဒီးယအဲၣ်ဒိးတဲန့ၣ်ဒီး ယၤမး ယမ့ၢ်ပာ်သးလၢကီၢ်သူလ့ၤဘျီန့ၣ်ဒီး ယမ့ၢ်တအဲၣ်ဝဲဒၣ် KNU ဘၣ်, ယမ့ၢ်တအဲၣ်ဝဲဒၣ် KNLA ဘၣ်, ယမ့ၢ်တအဲၣ် KNDO န့ၣ် ယပာ်လီၤသးလၢကီၢ်သူလ့ၤတဂၤတသ့ဘၣ်, ထံဖိကီၢ်ဖိတဂၤတသ့ဘၣ်. ဘၣ်မနုၤ ကီၢ်သူလ့ၤထံဖိကီၢ်ဖိန့ၣ် အပတီၢ်ကဘၣ်ထီန့ၢ်ဒံး KNU, အပတီၢ်ကဘၣ်ထီန့ၢ်ဝဲဒၣ် KNLA, KNDO မ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒီး ခဲအံၤန့ၣ်ဒီး အဝဲသ့ၣ်တဖၣ်န့ၣ် ဒိးသန့ၤအိၣ်ဝဲဒၣ်လၢတၢ်ပၢတၢ်ပြး KNU တၢ်ပၢတၢ်ပြးအဖီလာ်န့ၣ်လီၤ. ဘၣ်ဆၣ် KNU အတၢ်လဲၤဆူညါန့ၣ်န့ၣ် တၢ်လီၤမ့ၢ်လီၤတံၢ်တအိၣ်ဒံးဘၣ်, ဒီးတၢ်ပာ်လီၤဝဲဒၣ်တၢ်ဘျၢလီၤတံၢ်လီၤဆဲးတအိၣ်ဒံးဘၣ်. အဃိန့ၣ်ဒီး ပတတဲဆါ KNU ဘၣ်, ပတတဲဟးဂီၤဝဲဒၣ် KNU ဘၣ်. KNU မၤတ့ၢ်တၢ် အနံၣ်အလါဖးရၤလံ, ဒီးကျဲးစၢးဝဲဒၣ်အဂ့ၤကတၢၢ် လၢထံဖိကီၢ်ဖိကအိၣ်ဘၣ်မုာ်အိၣ်ဘၣ်ခုၣ်အဂီၢ်. နာ်က့အတၢ်ကျဲးစၢးန့ၣ်ဒီး လၢပဂီၢ်န့ၣ်ဒီး လၢပကီၢ်သူလ့ၤ KTLA အတၢ် ပတၢ်ဂဲၤဆၢထၢၣ်ဒီးထီဒါလိာ်သးတမံၤလၢအဝဲသ့ၣ်တဖၣ် တၢန့ၣ်ဒီး ကဂဲၤလိာ်ဝဲဒၣ်ကီၢ်ပယီၤဒီဘ့ၣ်အတၢ်ဃူတၢ်ဖိး ပှၤကညီပယီၤတလၢၤတဆံးဘၣ်. ပကကဲထီၣ်ဝဲဒၣ်ပှၤတဖုဃီလၢအိၣ်ဃုာ်ဆိးဃုာ် အဲၣ်လိာ်ကွံလိာ်သး, မံဃုာ်အီၣ်ဃုာ် လဲၤဃုာ်က့ၤဃုာ် ဒ်ပမ့ၢ်ပှၤတကလုာ် အိၣ်မူလၢတၢ်ထဲသိးတၢ်တီတၢ်တြၢ်အပူၤ. မ့မ့ၢ်လၢပဝဲကီၢ်သူလ့ၤ KTLA န့ၣ်ဒီး ပတၢ်ပညိၣ်တမ့ၢ်ဒ်န့ၣ်ဘၣ်. အဃိဒီးတၢ်ခိၣ်ချၢန့ၣ်ကအိၣ်လိာ်သးဖဲတစဲးဖိအဃိန့ၣ်ဒီး okay တၢ်ခိၣ်ချၢမ့ၢ်ကဲထီၣ်သးဒ်အံၤန့ၣ်ဒီး ဝဲပကီၢ်သူလ့ၤလၢပ KTLA န့ၣ်ဒီး ပအဲၣ်ဒိးလၢ ပှၤကညီန့ၣ်ဒီးကဘၣ်အိၣ်ဒီးအထံအကီၢ်လီၤလီၤဆီဆီ အသုးမုၢ်သံၣ်ဘိ အပဒိၣ်ပပှၢ် အခိၣ်ဂီၤ အကျိၣ်အစ့ passport မ့ၢ်ဂ့ၤ ပအဲၣ်ဒိးဝဲထံၣ်ဝဲဒ်န့ၣ် လၢပအဲၣ်ဒိးထံၣ်တၢ်ဒ်န့ၣ်အဃိဒီး တမ့ၢ်လၢပသးဟ့ဝဲဒၣ် ကီၢ်ပယီၤအသုးဘၣ်, ကီၢ်ပယီၤထံဖိကီၢ်ဖိန့ၣ် ပတဲတလီၢ်လီၢ်တလီၢ်လီၢ်လီၤ. အဃိဒီးသုတဘၣ်ဆိကမိၣ်ကမၣ်ဝဲလၢ ပကျါန့ၣ် PDF အိၣ်လဲၣ်လဲၣ် PDF န့ၣ် ပယီၤဒီး နသးဒုးပယီၤန့ၣ် နမ့ၢ်ပယီၤအိၣ်လၢနကျါ ပအိၣ်ဒီးတၢ်တီခိၣ်ရိၣ်မဲလီၤတံၢ်လီၤဆဲး တၢ်ကူၣ်ဟ့ၣ်တၢ်သ့ၣ်ညါနၢ်ပၢၢ် ပသးလၢကအဲၣ်ဒိးမၤလီၤမၢ်ဝဲဒၣ်ပယီၤဖိသ့ၣ်တဖၣ်, ပယီၤဖိကဘၣ်ကဲဝဲဒၣ်ပ KTLA လီၤန့ၣ်ဒီး အအိၣ်ဒီးအခွဲးယာ်လၢပှဲၤ ပယီၤလၢတၢ်သဘျ့, ဘၣ်ဆၣ်ဒီးအဝဲသ့ၣ် okay တၢ်ဒုးတၢ်ယၤဝံၤ မ့ၢ်အဲၣ်ဒိးကဲထီၣ်ကီၢ်သူလ့ၤအထံဖိကီၢ်ဖိန့ၣ်ဒီး မ့ၢ် ပဟ့ၣ်အီၤ ထံကီၢ် ထံဖိကီၢ်ဖိနီၣ်ဂံၢ်သ့, တၢ်ပနီၣ်သ့, ဒီးကဘၣ်အိၣ်ဝဲဒၣ်လၢ ပကီၢ်သူလ့ၤကီၢ်မိၢ်ပှၢ်ဝဲအံၤ တၢ်သိၣ်တၢ်သီ တၢ်ဘျၢသဲစးခဲလၢာ်ခဲဆ့န့ၣ်လီၤ. ဖီၣ်ဝဲဒၣ်ထံကီၢ်အဂုၤအဂၤ passport တသ့ဘၣ်. ပအဲၣ်ဒိးမၤဂ့ၤထီၣ်ပတီၢ်ဒ်န့ၣ် အဝဲသ့ၣ်အိၣ်ဒီးအခွဲးယာ်လၢပှဲၤ, လၢကမၤတၢ်လၢကီၢ်သူလ့ၤအပူၤ ကဘၣ်ဒိကနၣ်ဒၣ်ကီၢ်သူလ့ၤတၢ်သိၣ်တၢ်သီမိၢ်ပှၢ်သ့ၣ်တဖၣ်, အဃိဒီးပပှၤကညီဖိဒၣ်လဲာ် လၢအဲၣ်ဒိးလဲၤကဲထီၣ်ကီၢ်ပယီၤန့ၣ်ဒီး လဲၤကဲသ့ပဟ့ၣ်အီၤတၢ်ခွဲးလၢလၢပှဲၤပှဲၤလီၤ. ကွဲထီၣ်ဒီးဟံၣ်ဖိဃီဖိဒ်သိးယတဲတ့ၢ်လံ, ကွဲထီၣ်နဖိနမါ, ကွဲထီၣ်နဘူးနတံၢ် မ့ၢ်အဲၣ်ဒိးန့ၣ်န့ၣ်, မ့ၢ်အဲၣ်ဒိးကဲထီၣ်ကီၢ်ပယီၤထံဖိကီၢ်ဖိ မ့ၢ်အဲၣ်ဒိးမၤဃုာ်အီၣ်ဃုာ်လဲၤက့ၤဃုာ်န့ၣ်ဒီး လဲၤသူဝဲသ့ဒီး ကီၢ်ပယီၤတၢ်ဒိၣ်ထီၣ်ထီထီၣ် ကီၢ်ပယီၤတၢ်ဃူတၢ်ဖိးန့ၣ် လဲၤဟီမၤဟီ, မတၤတဂၤမးတတြီဘၣ်, ပအဲၣ်ဒိးတဲန့ၣ် ဘၣ်ဆၣ်ဒီးလၢနလဲၤမၤလၢန့ၣ်ဒီး နသးဟ့ဂ့ၤပဝဲဖဲတသ့ဘၣ်, လၢပဝဲပမၤဖဲပသးဟ့သုဝဲန့ၣ်ဒီး တၢ်ပာ်သးဒ်န့ၣ်တအိၣ်ဘၣ်. အဃိန့ၣ် ပတၢ်လၢယအဲၣ်ဒိးတဲလၢဟါဒီးကတီၢ်နၣ်ရံၣ်ဝဲအံၤ ပှၤတနီၤနီၤန့ၣ် အဝဲဟဲတဲယၤလၢ KTLA အပူၤန့ၣ်ဒီးအိၣ်ထဲ PDF လီၤ. အဃိဒီးနကဒုးလီၤပှီၢ်သုးမီၤစိရိၤ နတူၢ်လိာ်ဝဲဒၣ်သုးမီၤစိရိၤလၢနပူၤန့ၣ်ဒီး နကဒုးဒ်လဲၣ်. တၢ်စံးဆၢန့ၣ်ဒီးလၢခံန့ၣ်ဒ်န့ၣ်လီၤ. ကီၢ်သူလ့ၤအတၢ်ဂဲၤဆၢထၢၣ်တၢ်သူၣ်ထီၣ်ထံကီၢ်ဝဲဒီး တမ့ၢ်လၢတၢ်သးဟ့သုးမီၤစိရိၤဘၣ်, တမ့ၢ်တၢ်သးဟ့ပှၤကီၢ်ပယီၤဖိဘၣ်. ပယီၤကလုာ်ဒိၣ်စိသနူ လၢအဲၣ်ဒိးမၤလီၤမၢ်ပပှၤကလုာ်ဝဲန့ၣ် ပတအဲၣ်ဒိးဟ့ၣ်ကၣ်အီၤလၢတၢ်မၤလီၤမၢ်အဝဲသ့ၣ်အပှၤကလုာ်ဘၣ်. ပယီၤကလုာ်ဒိၣ်စိသုးမီၤစိရိၤလၢအမၤဟးသံမၤဟးဂီၤဝဲဒၣ်ပထံဖိကီၢ်ဖိန့ၣ် ပတအဲၣ်ဒိးဟ့ၣ်ကၣ်က့ၤအဝဲသ့ၣ်လၢတၢ်မၤသံမၤဟးမၤအထံဖိကီၢ်ဖိဘၣ်. အဝဲန့ၣ်တၢ်စံးဆၢ, ဒ်ယမ့ၢ်ကီၢ်သူလ့ၤဖိတဂၤအသိး အဝဲမ့ၢ်ယတၢ်စံးဆၢလၢ သုဝဲသ့ၣ်ကိးနီၢ်ဂၤဒဲးအဂီၢ်. အဃိန့ၣ်ဒီး အဝဲအံၤမ့ၢ်တၢ်စံးဆၢ, ဒီးယအဲၣ်ဒိးတဲလၢခံကတၢၢ်န့ၣ်ဒီး ပှၤအါဂၤအဲၣ်ဘၣ် KTLA ဒီးပှၤအါဂၤကိးလီၤသးလၢကီၢ်သူလ့ၤ, ပှၤအါဂၤသူၣ်ပိၢ်သးဝးလၢ အဲၣ်ဒိးထံၣ်တၢ်ဝဲအံၤန့ၣ်လီၤ. အဃိန့ၣ်ဒီး ပကနၢ်ပၢၢ်လိာ်သကိးသး တုၤတချုးလၢတၢ်မိၢ်လ့မိၢ်ပှၢ်ကဲထီၣ်နီၢ်ကီၢ်ဒံးဘၣ်န့ၣ်ဒီး အဝဲပမ့ၢ်ထီဘိပတဲလီၤ. KTLA မ့ၢ်ဒၣ်တၢ်ကဒုတၢ်ကယီၢ် မဲာ်ထံကလၤတဘ့ၣ်လၢပှၤကလဲၤတၢ်ဆူညါ ပှၤကကွၢ်လိာ်သးဆူညါ ပှၤကဘၣ်ကဲထီၣ်ဒ်လဲၣ်. အဃိဒီးကီၢ်သူလ့ၤအသုးမုၢ်သံၣ်ဘိမ့ၢ်ဂ့ၤ ပဒိၣ်ပပှၢ်က့ၢ်ဂီၤလၢတၢ်ပာ်လီၤသ့ၣ်တဖၣ်အံၤ မ့ၢ်ဒၣ် တစိၢ်တလီၢ် လၢတၢ်မိၢ်လ့မိၢ်ပှၢ်တအိၣ်ထီၣ်ဒံးဘၣ်အခါန့ၣ်ဒီး ကဲထီၣ်ဒ်န့ၣ်လီၤ. တၢ်ခဲလၢာ်န့ၣ်ဒီး ကဘၣ်လဲၤတုၤဝဲဒၣ်လၢထံဖိကီၢ်ဖိအတၢ်ဃုထၢထီၣ်န့ၣ်လီၤ. ဘၣ်ဆၣ်ဒီးပလိၣ်ဘၣ်လၢပှၤကဘၣ်ဆၢထၢၣ်လၢကီၢ်သူလ့ၤလီၤ. တမ့ၢ်လၢ ကီၢ်ပယီၤ democracy federal ဘၣ်န့ၣ် ပအဲၣ်ဒိးတဲဝဲဒၣ်ကန့ၣ်န့ၣ်လီၤ. အဃိဒီးပှၤတဂၤဂ့ၤတဂၤလၢမ့ၢ်အဲၣ်ဒိးကဲထီၣ်ကီၢ်သူလ့ၤပဒိၣ်ဃုယွၤအသးသ့, တဂၤတဂၤလၢမ့ၢ်အဲၣ်ဒိးကီၢ်သူလ့ၤအသုးမုၢ်ဒိၣ်ဒီး နုာ်လီၤသ့, ဘၣ်အိၣ်ဒီးတၢ်သိၣ်တၢ်သီတၢ်ဘျၢ ပှၤတဂၤဂၤလၢအဲၣ်ဒိးရၢဝဲဒၣ် president မ့ၢ်ဂ့ၤ, ကီၢ်ခိၣ်အမတၤန့ၣ်လီၤ အိၣ်ဒီးအခွဲးယာ်လၢပှဲၤ ကဘၣ်အိၣ်ဒၣ်ဒီးတၢ်သိၣ်တၢ်သီ လၢတၢ်ပာ်လီၤထံကီၢ်တၢ်သိၣ်တၢ်သီမိၢ်ပှၢ်သ့ၣ်တဖၣ် လၢပကိးလၢ constitution န့ၣ်ဒီး ကအိၣ်ကဂၤဝဲဒၣ်. အဃိန့ၣ်ဒီး မ်ပသုတအ့ၣ်လိာ်တဲဆါလိာ်သးလၢန့ၣ်တဂ့ၤ လၢအံၤတဂ့ၤတဂ့ၤ. အဃိဒီးပမ့ၢ်ကိးလီၤသးကီၢ်သူလ့ၤပဒိၣ်လံန့ၣ်ဒီး အလီၢ်တအိၣ်လၢပဘၣ်တဲဆါဝဲဒၣ် KNU ဘၣ်. ပမ့ၢ်ကိးလီၤသးလၢကီၢ်သူလ့ၤသုးမုၢ်ဒိၣ်လံန့ၣ် အလီၢ်တအိၣ်လၢပဘၣ်တဲဆါဝဲဒၣ် ကရၢလၢအအိၣ်လၢကီၢ်သူလ့ၤအပူၤ လၢအအိၣ်တ့ၢ်လံအနံၣ် 60 70 လၢပကိးဒၣ် KNDO မ့ၢ် KNLA မ့ၢ်ဂ့ၤ အဝဲသ့ၣ်တဖၣ်ဒီးကထံၣ်ပှၤဒ်လဲၣ်ဒ်လဲၣ်, ဘၣ်ဆၣ်ခီဖျိနကိးလီၤသးလၢကီၢ်သူလ့ၤသုးမုၢ်ဒိၣ်အဃိ နကဘၣ်ဆိကမိၣ်ဒီးထီထီ, ခီဖျိနကိးလီၤသးလၢကီၢ်သူလ့ၤအထံဖိကီၢ်ဖိအဃိန့ၣ် နဘၣ်ပာ်နသးထီထီ, နဘၣ်ပာ်သးလၢပှၤသ့ၣ်တဖၣ်န့ၣ် အိၣ်ဒၣ်လၢကီၢ်သူလ့ၤအပူၤလီၤ. ပှၤသ့ၣ်တဖၣ်န့ၣ် မနုၤန့ၣ်ကဘၣ်ကဲထီၣ်ကီၢ်သူလ့ၤအသုးလီၤန့ၣ်ဒီး ပကဘၣ်အိၣ်ဒီးတၢ်ပာ်သး ဖျိဖျိဖျါဖျါ ဂၢၢ်ဂၢၢ်ကျၢၤကျၢၤ ဒီးကီၢ်ဆှီ ဒီးမၤတၢ်တီတီလိၤလိၤ ယအဲၣ်ဒိးတဲန့ၣ်, တၢ်တီတၢ်လိၤန့ၣ် ပာ်ပှၤကလုာ်လၢလီၢ်ထီၣ်ထီလီၤန့ၣ်ဒီး, ဒီးတၢ်တီတၢ်လိၤန့ၣ် အလီၤမၢ်ဝဲတသ့ဘၣ်န့ၣ်န့ၣ် အဝဲယအဲၣ်ဒိးတဲဒ်န့ၣ်လီၤလၢ KTLA အခိၣ်နၢ်မ့ၢ်ဂ့ၤ, KTL ပှၤပၢတၢ်ပြးတၢ်ကိးနီၢ်ဂၤဒဲးမ့ၢ်ဂ့ၤ, အဲၣ်ဒိးဟ့ၣ်ဂံၢ်ဘါသု, ပဆၢထၢၣ်ဃုာ်ဒီးသုလီၤ. တၢ်လၢပဆၢထၢၣ်ဃုာ်ဒီးသုအဃိန့ၣ် တမ့ၢ်လၢပသးဟ့ဝဲဒၣ် KNU, KNLA, KNDO ဘၣ်. ပအဲၣ်ဒိးဒုးသ့ၣ်ညါက့ၤပခိၣ်ပနၢ်လၢန့ၣ်ဘၣ်, ပမ့ၢ်တၢ်တမံၤဃီန့ၣ်လီၤ. တၢ်မိၢ်လံၤမိၢ်ပှၢ်န့ၣ် ပတတုၤနီတဂၤဒံးဘၣ်. ပ KTLA ပတတုၤလၢတၢ်မိၢ်လံၤမိၢ်ပှၢ်ဒံးဘၣ်. န KNDO တတုၤလၢတၢ်မိၢ်ပှၢ်ဒံးဘၣ်. န KNLA ပ KNU နာ်က့ တတုၤလၢတၢ်မိၢ်ပှၢ်ဒံးဘၣ်. မ့မ့ၢ် KNLA ဒီး KNDO တယံၤလီၤတကဲးဘၣ်, မ့ၢ်လၢဝဲအိၣ်ဒိးသန့ၤဒၣ်သးလၢ KNU လီၤ. အဃိန့ၣ်ဒီး ပတတုၤလၢတၢ်မိၢ်လံၤမိၢ်ပှၢ်နီတဂၤဒံးဘၣ်. အဃိန့ၣ်ဒီး အလီၢ်တအိၣ်လၢပဘၣ်ကဝၢ်လိာ်ပသး တဲအါတဲဂီၢ်လိာ်ပသးဘၣ်. မ့မ့ၢ်တခီ ပကဃုသကိးတၢ်ဆၢ ဘၣ်မနုၤတစဲးဝဲဒၣ် KTLA လဲၣ်. ဘၣ်မနုၤလၢပတစဲး KNU လဲၣ်. ဘၣ်မနုၤလၢပဘၣ်အိၣ်ကတီၤပာ်သးဒ်လဲၣ်. သုမ့ၢ်အဲၣ်ဒိးတၢ်ဃူတၢ်ဖိးနီၢ်နီၢ်န့ၣ်ဒီး ပထံၣ်လိာ်သးလၢစပွဲခိၣ်ဒီး ပဆ့ၣ်နီၤတဲသကိးသ့. အဝဲန့ၣ်ပအိၣ်ဒီးပသးပျီပျီန့ၣ်လီၤ. ဒ်ယၤထံဖိကီၢ်ဖိ, ခိၣ်နၢ်ဒ်တမ့ၢ်လၢယရ့ဒီးန့ၢ်နီတပၤနီတဂၤခဲလၢာ်ဘၣ်. နကဲယသ့ၣ်ညါကိးဂၤဒဲး. အဃိန့ၣ်ဒီးတၢ်လၢယအဲၣ်ဒိးတဲတဟါညါအံၤဒ်မ့ၢ်ဒၣ် အဲၣ်ဒိးတဲဆၢက့ၤဝဲဒၣ် ပကီၢ်သူလ့ၤ KTLA လၢပကဒုးဒီးကီၢ်သူလ့ၤပဒိၣ်ပှၤမ့ၢ်ဂ့ၤ သုးမ့ၢ်ဂ့ၤန့ၣ်ဒီး တမ့ၢ်လၢပသးဟ့ဝဲဒၣ်သုးမီၤစိရိၤ, တ တမ့ၢ်ပသးဟ့ဝဲဒၣ်ကီၢ်ပယီၤသုး ပအဲၣ်ဒိးမၤလီၤမၢ်မ့ၢ်ဂ့ၤ, ပအဲၣ်ဒိးမၤလီၤပဂီၢ်ဝဲဒၣ်ထံဖိကီၢ်ဖိမ့ၢ်ဂ့ၤ, ပရ့ဒီးအီၣ်စါစူၣ်ကံၣ်န့ၣ်ဒီး မ့ၢ်သ့န့ၣ်ပရ့ဒီးမ့ၢ်အီၤလဲၣ်သ့, ပရ့ဒီးမ့ၢ်အီၤလဲၣ်မ့ၢ်သ့ ပရ့အီၣ်စါစူၣ်ကံၣ်သ့, ကဘၣ်အိၣ်ဝဲဒၣ်ဒီး အ limit, အ boundary လီၤတံၢ်လီၤဆဲး ပကဲထီၣ်ထံကီၢ်တဘ့ၣ် ပရ့ဒီးပှၤဂၤမ့ၢ်တသ့ဘၣ်, ပကဲထီၣ်ကလုာ်ဒူၣ်တဒူၣ် ပရ့ဒီးကလုာ်ဒူၣ်ဂၤမ့ၢ်တသ့ဘၣ်န့ၣ်နီၤ, ပမ့ၢ်ကကဲထီၣ်တၢ်ဂံၢ်ဆံးဘါစၢ် ကကဲထီၣ်တၢ်ကီတၢ်ခဲသ့. အဃိန့ၣ်ဒီးယဲန့ၣ်ဒီး ယတၢ်ကစီၣ် ယမ့ၢ်တဲအမံၤနံၣ် 10 20 န့ၣ် ယ internet န့ၣ် အတပီၢ်ဂ့ၤဘၣ်နီၤ. အဃိဒီးယတဲမၤနၢၤဘ့ၣ်တဘ့ၣ်န့ၣ်ဒီး ယတဲဝဲဒၣ်လၢဟါလီၤခီန့ၣ်ဒီး ယ post လီၤက့ၤန့ၣ် ယတဟဲက့ၤန့ၢ်လီၤက့ၤလၢမုၢ်ဝါထီၣ် January အဃိဒီးယတအဲၣ်ဒိးတဲဒၣ်အါန့ၢ်အမံၤနံၣ် 20 ဘၣ်. ပှၤတနီၤတဲဝဲဒၣ် ဒီးနတဲဒၣ်ကနၣ်မုာ်ဒီး နတဲဒၣ်အိၣ် 2 မံးနံး 3 မံးနံးဒီး နယတၢ်ဂ့ၢ်ကီအိၣ်ဒီး ယ phone internet တကဲအဃိန့ၣ်ဒီး ယမၤဖဲတကဲဖိတကဲဖိန့ၣ်လီၤ. နာ်က့န့ၣ်ဒီး အဲၣ်ဒိးတဲန့ၣ်ဒီး ဟ့ၣ်ကူၣ်ဟ့ၣ်ဖးသကိး, ဟဲဟ့ၣ်ဂံၢ်ဘါ comment သကိး, ဘၣ်မၤဂ့ၤဒီးဒ်လဲၣ်. ပကဃုသကိး solution တၢ်ဂ့ၢ်ကီ ပကဘှါလီၤသကိးဒ်လဲၣ်. အဝဲန့ၣ်တၢ်လၢယလိၣ်ဘၣ်နီၢ်နီၢ်ကတၢၢ်, အနီၢ်ကီၢ်ကတၢၢ်, လၢပဝဲပှၤလၢဟဲကွၢ်တၢ်ကစီၣ်သ့ၣ်တဖၣ်, ဒီးယထံၣ်ဘၣ်လၢပှၤလၢ comment တၢ်ဒ်ကဲထီၣ် တၢ်လုၢ်ဒိၣ်ပှ့ၤဒိၣ်ဒီးကဲထီၣ်တၢ်လၤတၢ်ကပီၤ တၢ်ယူးယီၣ်ပာ်ကဲကိးနီၢ်ဂၤဒဲးလီၤ. ယူးယီၣ်ပာ်ကဲဘၣ်သုဝဲကိးနီၢ်ဂၤဒဲး, လၢသုဟ့ၣ်ဒီးသုတၢ်ထံၣ်မ့ၢ်ဂ့ၤ, ဆၢဂ့ၤဆၢဝါမ့ၢ်ဂ့ၤ, share မ့ၢ်ဂ့ၤ, subscribe မ့ၢ်ဂ့ၤ, အဝဲအံၤမ့ၢ်ဒၣ်ပပှၤကလုာ်အတၢ်ဃူတၢ်ဖိးတၢ်ပနီၣ်တခါန့ၣ်လီၤ. အဃိန့ၣ်လၢခံကတၢၢ် အဲၣ်ဒိးဆၢဂ့ၤဆၢဝါဘၣ်က့ၤ ပှၤလၢကွၢ်တၢ်ဖိကိးနီၢ်ဂၤဒဲး, ဒီးပကထံၣ်လိာ်က့ၤပသး လၢကီၢ်သူလ့ၤတၢ်သဘျ့အမုၢ်နံၤလၢအဆိအချ့န့ၣ် မ့ၢ်ယတၢ်ဆၢမုၢ်လၢ် ဒီးဆၢထံၣ်ဘၣ် ဒီးဆၢဂ့ၤဆၢဝါဘၣ်သုဝဲကိးနီၢ်ဂၤဒဲး လၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.